မးလီၤ. စံးဘျုးဘၣ်တၢ်အိၣ်ဖှိၣ်ခွါယဲၢ်ဖးဒိၣ် လၢတၢ်အိၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. ခဲအံၤ ပကလဲၤလၢတၢ်ကတိၤစံးဘျုးလီၤ. တၢ်ကတိၤစံးဘျုးလၢအပၢ် တၢ်ဘျုးဒိၣ်မးလီၤ. ဆိကတၢၢ်ဒ်ဒီးပစံးဘျုးကစၢ်ယွၤ, စံးဘျုးယွၤ လၢအလီၢ်လီၢ်လီၤလးတဂၤအံၤလၢသးဒီဖျၢၣ်လီၤ. ထါယူၤ 103 အဆၢဖိ 2 အကတၢၢ်ဖိ 1 ဒ့န့ၣ် စံးဘၣ်ပှၤဒ်အံၤ, ဒီးတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ပဟဲဆူတၢ်အူကစၢ်ယွၤဆှၢပှၤလီၤ. ပဟဲအိၣ် 3 နံၣ်ဘျဲၣ်, ဒီးကစၢ်ယွၤဟ့ၣ်ပှၤ ပှၤဟံၣ်ဖိဃီဖိလၢဟီၣ်ခိၣ်ဖိတတီၤန့ၣ်လီၤ. ဒီးပသးခုစံးဘျုးက့ၤအီၤလၢပသးဒီဖျၢၣ်လီၤ. ဒီးပတပာ်စီဆှံထီၣ်ဘၣ်အီၤဒံးဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ထံၣ်ဝဲ, ကစၢ်ယွၤတၢ်ထံၣ်အီၤန့ၣ် ထီန့ၢ်စီၤသးဒံ, လဲၤန့ၢ်စီၤသးဒံ, နၢ်တပၢၢ်ဘၣ်. တုၤမ့ၢ်တၢ်ဆၢကတီၢ်ဘၣ်ဒီး တၢ်ခဲလၢာ်န့ၣ် မၤဟုၣ်သးလၢတၢ်ဂ့ၤအဂီၢ်လီၤ. မဟါကပူၤကွံာ်ခံသီန့ၣ်န့ၣ် သရၣ်ဒိၣ်နီၢ်ကစၢ်ဒၣ်ဝဲ ဒီးပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးယွၤအပှၤမၤသကိးတၢ်သ့ၣ်တဖၣ် ပလဲၤ ဒီးပစးထီၣ် ဆိလၢတၢ်စံးဘျုး, ဒီးတၢ်ပာ်စီဆှံထီၣ်က့ၤပသးဒီးပနီၢ်ခိဒီးတၢ်လီၢ်တၢ်ကျဲသ့ၣ်တဖၣ်, ဒီးလၢပကသူၣ်ထီၣ်ဘှီထီၣ်တၢ်အဂီၢ်, မ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်လီၤ. ယတဆိကမိၣ်ကလဲၤအသးဒံးဘၣ်. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤတခါဒၣ် ဒ်ပစံးလၢထးအသိးလီၤ. အါဝဲဂီၢ်ဝဲဒ်လဲၣ်မးတဲတဘၣ်ဘၣ်, အကတၢၢ်အကတၢၢ်တအိၣ်ဘၣ်. အဃိသတးဒီးထဲပကနာ်အီၤလီၤန့ၣ် အဝဲတၢ်မ့ၢ်တၢ်တီန့ၣ်လီၤ. တၢ်ဆိကတၢၢ်ဒ်ဒီးပစံးဘျုးယွၤ, ဝံၤလီၢ်ခံဒီးပစံးဘျုးအက့ၤပဖိဒိၣ်သရၣ်ဒိၣ် လၢအမ့ၢ်တၢ်အိၣ်ဖှိၣ်ပှၤကွၢ်သိ, ခရံာ်တၢ်အိၣ်ဖှိၣ်ဆီတံၢ်သီ, သရၣ်ဒိၣ်ဒီးအဟံၣ်ဖိဃီဖိဒူၣ်ဖိထၢဖိ, ဒ်န့ၣ်အသိးပသးစၢ်အတၢ်အိၣ်ဖှိၣ်သရၣ်, ဒီးအဟံၣ်ဖိဃီဖိဒူၣ်ဖိထၢဖိ, ဒ်န့ၣ်အသိး ပဖိခွါသရၣ်ကျိာ် လၢအမ့ၢ်ပၢ် တၢ်မၤလိယွၤအကလုၢ်မူဒါခိၣ်, ဒီးအဟံၣ်ဖိဃီဖိဒူၣ်ဖိထၢဖိ, ဒီးပပၢ်လၢအလုၢ်ဒိၣ်ပှ့ၤဒိၣ်လၢအလီၤအဲၣ်လီၤကွံသ့ၣ်တဖၣ် ဘၣ်စံးဘျုးက့ၤဒ်လဲၣ်တဲက့ၤတဘၣ်လၢၤဘၣ်. ပကိးသရၣ်ရှ့, အဝဲနီၢ်သိလ့ၣ်န့ၣ် နီၢ်နီၢ်ကီၢ်ဝဲယဲၢ်ယဲၢ်စဲးစဲးလီၤ. ဝၤဘီလိၣ်လီၤန့ၣ် ဟးတိပသ့ၣ်ဝဲ ဟးဃုထံၣ်န့ၢ်ဝဲလၢ ကၠီၣ်တွ့အဘၢၣ်ဂီၤဖဲန့ၣ်န့ၣ်, ဒီးယွၤပှၤမၤသကိးတၢ်သ့ၣ်တဖၣ် ဝၤကစၢ်သ့ၣ်တဖၣ်, ယတယၢၤထီၣ်အမံၤလၢၤဘၣ်, အိၣ်လၢဖဲအံၤ, အိၣ်လၢဖဲအံၤ ခဲလၢာ်လီၤ. ဆၢကတီၢ်နၣ်ရံၣ်ဘၣ် ဝၤဘီဟဲလီၤ. လၢဝ့ၢ်ပူၤန့ၣ် ပတလဲၤပှ့ၤဘၣ်ဒံးဝၤဘီနီတဘိဒံးဘၣ်. ဘၣ်တဲက့ၤဒ်လဲၣ်တဲက့ၤတဘၣ်လၢၤ. အဃိသတးဒီးပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် စံးဘျုးဘၣ်က့ၤသုဒိၣ်မးလီၤ. စးထီၣ်လၢပသရၣ်ဒိၣ်ဒီး ဒ်န့ၣ်အသိးန့ၣ်န့ၣ် တနံၤဘၣ်တနံၤန့ၣ်န့ၣ် ပလဲၤန့ၣ်န့ၣ် အိၣ်ဒံးဒၣ်ခံသီလီၤ. ပထံၣ်ဘၣ်လၢ စုံတွဲသ့ၣ်တဖၣ်, စုံတွဲနီၤ, တၢ်လၢစုံတွဲန့ၣ် တဂၤမ့ၢ်ခံဂၤလဲၣ်. မ့မ့ၢ်စုံတွဲသ့ၣ်တဖၣ်အီၤန့ၣ် ပှဲၤဂၤလဲၣ်. အတွဲတဖၣ်, အတွဲလီၤတမ့ၢ်. ပသရၣ်ဒိၣ်ဒီးစုံတွဲ, တလဲၤကလီဘၣ်, လဲၤစိာ်ဃုာ်တၢ်နၤဧၢ, တဲဝဲန့ၣ်ဘၣ်လံနီၤ, ပျီပသ့လီၤ. ဒ်န့ၣ်အသိးန့ၣ် စုံတွဲတတွဲဘၣ်တတွဲ, အိၣ်ဖဲအံၤခဲလၢာ်လီၤနီၤ, ယတယၢၤထီၣ်ဘၣ်. ယလံၤမုၢ်အဝဲဖိအမိၢ်ပပၢ် မိၢ်မိၢ်ပပၢ်, မ့ၢ်လဲၤတဘျီန့ၣ်န့ၣ်, တဘျီလၢ်လၢ်န့ၣ် လဲၤဝဲဒီပုၢ်ဒီဝဲၢ်သၢဂၤလၢာ်, လဲၤစိာ်ဃုာ်တၢ်သ့ၣ်တဖၣ် တဲက့ၤတဘၣ်လၢၤဘၣ်နီၤ. ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါတခါအံၤ မုာ်ဒိၣ်မး, မၤကခီဘူးကတၢၢ်လီၤ. ယသူငယ်ချင်း သ့ၣ်ခိၣ်န့ၣ်ရူ, ဒီးအမၢသးဘိ ဆဲး phone, အိ သရၣ်, တၢ်လၢကိးနၤ ဘၣ်လဲၤစိာ်ဒီးမလဲၣ်. ယကနၣ်တၢ်ယၤခီယၤခီ, ယဖိလၢအိၣ်လၢယကပၤတဂၤဟ့ၣ်ကူၣ်ယၤ, သိၣ်လၢယၤမး, မ့ၢ်စိာ်အီၤကၠီၤန့ၣ်, ယတဲစိာ်အီၤကၠီၤ 2 ကလး 3 ကလးပူၤနီၤ, စံးဆၣ်, ဘျီ, တဲဒီးယၤဒီး, ယဖိလၢအိၣ်လၢယကပၤတဂၤက့ၤ, တဲနၢ်ပၢၢ်က့ၤယၤ, ပတဲလိာ်ကွဲလီၤန့ၣ်, မ့ၢ်ဝံသးစူၤ ပတဲလိာ်ကွဲနၤလီၤနီၤ. ဘျီလၢ တဲလိာ်ကွဲနၤဝံၤလီၤက့ၤဒီး ဟဲစိာ် 900 နၣ်ရံၣ်ဘၣ် 900 ဒီးပာ်အီၤလီၤ. အကၠီၤလဲၣ်, ပာ်အီၤလီၤ အကၠီၤစိၤ, နတဲဘၣ်တဲလၢာ်တဲက့ၤတဘၣ်လၢၤဘၣ်နီၤ. ပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် မၤတၢ်ကိးမုၢ်နံၤဒဲး, တလီၤဘှံးဘၣ်နၤ. ဂီၤခီယလဲၤမၤတတုၤဒံးဘၣ် ပပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လဲၤတုၤလံ. ယတယၢထီၣ်အမံၤလၢၤဘၣ်မ့ၢ်နီၤ, တဂၤက့စုာ်စုာ်ဒုဒီး ကိးဂၤဒဲးန့ၣ်န့ၣ် ယစံးဘျုးဘၣ်က့ၤလၢသးဒီဖျၢၣ်လီၤ. ယစံးဘျုးဆိဒံးနီၤ, ဘၣ်ဆၣ်ပတၢ်မၤတဝံၤဒံးန့ၣ်, စံးဘျုးဆိဒံး လၢခါမ့ၢ်စ့ၢ် ပကထံၣ်လိာ်သကိးဘၣ်ဒံးပသးဒံးနီၤ. မ့ၢ်ခါမ့ၢ်စ့ၢ် စီၤသးဒံလဲၤလီၤတဂၤလီၤဒ်နကိးမွဲတဘျီတန့ၢ်ဧါ, စီၤသးဒံဒၣ် မၤတၢ်မနုၤမၤတဘၣ်ဘၣ်, နာ်က့ပှၤလၢအမၤတၢ်တဘၣ်နီတဂၤနာ်က့န့ၣ် ကစၢ်ယွၤအဲၣ်အီၤလီၤ. ပှၤလၢအမၤတၢ်ဘၣ်သ့ၣ်တဖၣ်န့ၣ် ကစၢ်ယွၤအဲၣ်အီၤ, ပှၤလၢအမၤတၢ်တဘၣ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤအဲၣ်အီၤ. ယအဲၣ်ဒိးတဲအါထီၣ်တစဲး, ယလံၤမုၣ်စဲးစဲးဖိလီၤ. တချုးလၢပလဲၤအဂီၢ်, ပလဲၤဒီးသူၣ်ထီၣ်ဘှီထီၣ်ဒီးစးထီၣ်ဆိလၢကစၢ်ယွၤအမံၤဒီးသးစးထီၣ်သူၣ်ထီၣ်တၢ်န့ၣ်န့ၣ်, မနၤခီန့ၣ်န့ၣ်န့ၣ် အမိၢ်န့ၣ်န့ၣ် ကွၢ်ဝဲဒၣ် ပှၤဘီဟံၣ်တဖးဒိၣ် အကထၢတဖၣ်အကထၢ, အဘျီန့ၣ်န့ၣ် ယလံၤမုၣ်စဲးစဲးဖိနီၤ, sorry, ပသ့ၣ်ညါကိးဂၤဒဲးလီၤ. မိၢ်, အဝဲန့ၣ်ဒ်လဲၣ်, မနုၤမတၤမး, အမိၢ်တဲဝဲဒၣ် အဝဲန့ၣ်န့ၣ် ဖုသးအဟံၣ်, မ့ၢ်ဖုသးအဟံၣ်ဒ်သးကလဲၤအိၣ်ဒီးဖုသးလီၤ. ဟံၣ်ဖးဒိၣ်တဖျၢၣ်ခံဖျၢၣ်, တုၤမ့မ့ၢ်စ့ၢ်ဝါဒီးလဲၤတုၤ ဖုသးအဟံၣ်တမ့ၢ်တၢ်ဘၣ်နီၤ, ဘျီကွၢ်ယၤခီယၤခီတဲဖုသးအဟံၣ်ကဝၤဘီလၢဝၤလၢ်, မ့ၢ်ဖုသးအဟံၣ်န့ၣ်န့ၣ် နီၢ်တၢ်န့ၣ် တၢ်လၢတၢ်န့ၣ် ပှၤဘီလၢဝၤလီၤ. ယမၤန့ၢ်ဘၣ်တၢ်မၤလိဒီးယသးခုအါကံလီၤ. ဒ်ပသရၣ်ဒိၣ်စံးဝဲအသိးလီၤ. ဟံၣ်ဒုးဟံၣ်ကစီဒီ, ဘၣ်ဆၣ်နာ်က့ဃီတအိၣ်ဘၣ်, လ့ၣ်ကါမရှိဘူး, ဟံၣ်လၢဃီတအိၣ်န့ၣ် မ့ၢ်စ့ၢ်ကီးတၢ်မနုၤလဲၣ်, ဟံၣ်လီၤ. ဟံၣ်လၢတလိၣ်ဃီအဃိ ဃီတအိၣ်ဘၣ်န့ၣ် မ့ၢ်လိၣ်ဃီတဆၢဒီး ကစၢ်ယွၤမၤန့ၢ်အီၤဃီန့ၣ်နီၤ. ဒါပဲလေ, ဆၣ်နမၤလိ ရှင်းရှင်းကလေးပဲနီၤ. သုလဲၤကွၢ်စၢ်ကွၢ် မုၢ်ဒိၣ်မး, မူခိၣ်အဘီအမုၢ်ကဒုလီၤ. ကိးမုၢ်နံၤဒဲး ပျိာ်အကံလီၤ. တဲက့ၤဒ်လဲၣ် တဲက့ၤတဘၣ်လၢၤဘၣ်. 92, 93 န့ၣ်န့ၣ် လၢညါယုၢ်သးအံၤတဲတဘျီလံ, ပခရံာ်တၢ်အိၣ်ဖှိၣ်ဘီန့ၢ်ပှၤဟံၣ်လွံၢ်ဖျၢၣ်, ဟံၣ်အဆိကတၢၢ်တဖျၢၣ်န့ၣ်န့ၣ် ဘီလၢဝၤလီၤ. သ့ၣ်ပျုၢ်ဖိဆံးဆံး, ဒ်န့ၣ်အသိးဒီးဝၤဒီတဖျၢၣ်, ဒီးသွဲဖိမုၣ်နၤလဲၣ် ဃီနာ်က့ဝၤလီၤ. တဘျီန့ၣ်န့ၣ် ပသရၣ်လၢကီၢ်တဂၤဟဲအိၣ်သကိးပှၤ, ဝံဒီးတယိာ်ကၠီဖီဟံၣ်ဖးဒိၣ် လၢကက့ၤလီၤ, ကက့ၤ, ဒီးပသရၣ်တဂၤန့ၣ် ကူအထၢကူထီဒီး, ပဃီန့ၣ်န့ၣ် အယူနၢၤလၢတၢ်ဖီခိၣ်ထီဒီး, နတဘၣ်န့ၢ်အတီၢ် နမ့ၢ်ဘျးလၢနထၢကူန့ၣ် ရူၤလီၤ, တလိၣ်နခါနီတသွါဘၣ်, automatic လီၤ, auto လီၤ, လၢဟီၣ်ခိၣ်လိၤပူၤလီၤ. ပသရၣ်ဒီးကတိၤသကိးတၢ်တခီခီ, အဝဲသးကက့ၤဒီးက့ၤလီၤလိၤလိၤဒီးတမ့ၢ်ယၤဒီးဘၣ်, ကတိၤတၢ်တခီခီကွၢ်ဒီးယၤတတဲတခီခီ, ဒ်ဒ်ဒ်သးယဲၢ်နီၤ, မၤဝဲဒ်အထၢကူအဘျးန့ၣ်, ပကတဲလၢအဖုၣ်လီၤ. ကၠီဖီအ့ၣ်အီၤန့ၣ်န့ၣ် အိၣ်တ့ၢ်လၢဟံၣ်ဖီခိၣ်လီၤ. လဲၤအိၣ်တ့ၢ်အပိာ်စၢ်ဒ်လဲၣ်ဘၣ်တဘၣ်လီၤတဲာ်တ့ၢ်လၢဟံၣ်ဖီခိၣ်, မ့မ့ၢ်လၢအထၢကူဒီး ဘျးထၢကူတဘ့ၣ်န့ၣ် ဘျးထီၣ်ဃာ်သးလၢဃီအတၢၢ်ခိၣ်ဖဲယဲၢ်မ့ၢ်, အမိၢ်ပှၢ်ဒီးအဘီမံၤဒိၣ်န့ၣ် လီၤဆူလၢကီၢ်, ဆူဟီၣ်ခိၣ်လိၤလီၤ. ပသရၣ်ဖးဒိၣ်ဝဲန့ၣ် စူးကွံာ်သးလံမး, အဃိယတဲအဂ့ၢ်ဘူးနီၤ, မ့ၢ်အိၣ်မူဒ်ယတတဲအီၤဘၣ်နီၤ, အဃိသတးဒီး ယဆိကမိၣ် လ့ၣ်ကါမလိာ်ဘူးလံ, ဖုသးအဟံၣ်န့ၣ် လ့ၣ်ကါမလိာ်ဘူးနီၤ, ဒီးပဝဲဟံၣ်ဖိဃီဖိအါလၢမုၢ်ကၠိဖိ, တီၢ်ဘျိကၠိဖိပနၢ်လိၤသ့ၣ်တဖၣ်လီၤ, 70, 80, 90 အဖှဲးဆူၣ်ဒီး ယဆိကမိၣ်ကတလိၤစဲဃဲးဃီဘၣ်, နလဲၤလဲၤလဲၤဒီး နတရံးဒီးနခံဒံးဒီး ဝံၤစါန့ၣ်လီၤနီၤ, လဲၤကွၢ် လဲၤကွၢ်, နီၤ ယတဲန့ၣ်တအါယၤဘၣ်နီၤ, အတၢ်အိၣ်ဖျါလၢန့ၣ်န့ၣ် အါန့ၣ် ဒိၣ်န့ၣ်ဂီၤန့ၣ် ယတဲခဲအံၤဒံး, အဃိသတးဒီး လဲၤကွၢ်နီၤ, ပျီၣ်ဒိၣ်မးလီၤ. မ့မ့ၢ်လၢယလံၤခွါဘိၣ်သီ, စီၤသီဝါ, သရၣ်ကျိာ်ဖိခွါဖိ, ခူၣ်ဝဲဒၣ်ပၢ် ခူၣ်တၢ်အံၣ်ဆါလီၤအပူၤ, ဖိလံၤသ့ၣ်တဖၣ်ခူၣ်သကိး, ပှၤတဲသရၣ်သမါယဘၣ်ခူၣ်တၢ်အံၣ်ဆါလီၤအပူၤလီၤ, မ့ၢ်သရၣ်သမါန့ၣ်ဘၣ်ခူၣ်တၢ်အံၣ်ဆါလီၤအပူၤ, ကိးသရၣ်ဟ့ၣ်, ကိးသရၣ်ကျိာ်, ဒီးကိးသရၣ်လၢအန့ၣ်န့ၣ် အဘါထုကဖၣ်အိၣ်ထီၣ်, ဒီးအဖိအလံၤသ့ၣ်တဖၣ် ခူၣ်သကိးတၢ်ပူၤသ့လၢကွၢ်စၢ်တၢ်ပူၤကဟဲသံလီၤ. နီၤတမုာ်လၢအမံလီၤနီၤ, လဲၤကွၢ်, သးယၢ်သီလီၤ. ဖးဒိၣ်ဖးလဲၢ် ဘျ့တရူးလီၤ. ယတဲမး ကိးသရၣ်သ့ၣ်ဧၢ, အဝဲပမ့ၢ်တဲလၢသ့ၣ်, ပှၤစံးပှၤယသမါသူဝဲဒၣ်သ့ၣ်န့ၣ် အခီၣ်အဂီၢ်န့ၣ် တၢ်ပူၤတပူၤန့ၣ် export လီၤ. ဘျ့တရူးလီၤ. ဘိၣ်သီ, ယလံၤခွါစီၤသီဝါလဲၤကွၢ်, ဟ့ၣ်ပၢ်, နဟဲမၤတၢ်ကိးမုၢ်နံၤဒ်နကန့ၢ်ဘၣ်စ့အါအါဂီၢ်ဂီၢ်လီၤနီၤ, ပကပှ့ၤဒီးကါနီၤ, ယသဘောကျမးနီၤ, ခူၣ်တၢ်ဆိၣ်ဂ့ၤအပူၤတပူၤဒီး ပှ့ၤဒီးမ့ၢ်န့ၢ်ကါဒုးကပျီၣ်ပသ့လီၤ. လၢအကျါန့ၣ် ပဒီပုၢ်ဝဲၢ်ကလုာ်ဂၤအိၣ်တဂၤ, ဟဲလၢယဖိယလံၤပၢ်သ့ၣ်တဖၣ်အိၣ်ဒီးတဲဝဲဒၣ်, သုတၢ်မၤဝဲအံၤန့ၣ်မ့ၢ်သုဒိးလဲအီၤဧါ, သုမ့ၢ်ဒိးလဲဒုးသးတဟဲမၤစၢၤသုဘၣ်မး. သုမ့ၢ်တဒိးလဲအီၤဒုဒီး သးအဲၣ်ဒိးဟဲမၤစၢၤသု, မ့ၢ်ကသ့ဧါ. ပသရၣ်ပခိၣ်ပနၢ်သ့ၣ်တဖၣ်ဒီးပၢ်သ့ၣ်တဖၣ်ဒီး ပတဒိးလဲဘၣ် ပမၤသကိးလီၤ. ဟဲ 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 တၢ်အဲၣ်တၢ်ကွံ အိၣ်လၢတၢ်လီၢ်ကိးတီၤဒဲးလီၤ. ဖဲအံၤယအဲၣ်လိာ်မးတမ့ၢ်ဘၣ်. လၢတၢ်ဆိၣ်ဂ့ၤအပူၤဒၣ်လဲာ်န့ၣ် တၢ်မနုၤအိၣ်လဲၣ်. တၢ်အဲၣ်အိၣ်နီၤ, လိၣ်လၢယူၢ်တၢ်ဘိ လက်ခံတၢ်ဘိ မုၢ်နၤလဲၣ်. ယလံၤခွါစီၤသဝါမး တဲအပၢ်လၢပကပှ့ၤကါဒံးမးနီၤ, ယွၤမၤသ့, ဖုသးမၤတသ့ဘၣ်, ကစၢ်ယွၤမၤသ့. ဖုသးအတၢ်အိၣ်မူပူၤနာ်က့ ငါတၢ်ဒိၣ်, ဒိးလဲတၢ်ဒိၣ်, တအိၣ်, ငါမးတန့ၢ်န့ၣ်, ဒိးလဲဘၣ်တန့ၢ်န့ၣ်, အဃိ ယတသူနီတဘျီဧိၤ, တအိၣ်ဘူးအီၤလၢယတၢ်အိၣ်မူပူၤနီတဘျီဘၣ်. စ့တအိၣ်, အဘှ့းတအိၣ်, ဒိးန့ၢ်ကလီ, ဟ့ၣ်ကလီလီၤ. တုၤလၢမုၢ်မဆါတနံၤလီၤ. အဃိနတစံးဘျုးဘၣ်က့ၤ နမိၢ်နပၢ် နခိၣ်နနၢ် နပုၢ်နဝဲၢ် နဖိနလံၤဒီး ပၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တဖုအံၤဘၣ်ဒီး နအိၣ်ကသ့လၢကျဲဒ်လဲၣ် ဖုသးဧၢ, ဖံသးဧၢ. အဃိသတးဒီး တၢ်ဆိကတၢၢ်ဒုဒီး ပစံးဘျုးကစၢ်ယွၤ, ပစံးဘျုးပသရၣ်ဒိၣ်, ဒီးပသရၣ်မုၣ်, မုၣ်ဖိမိၢ်မိၢ်, ဒီးဖိလံၤသ့ၣ်တဖၣ်, ဒီးမံၤလၢယကိးထီၣ်ဘၣ် လၢယတကိးထီၣ်ဘၣ် ယခိၣ်ယနၢ်ကိးဒံကိးနီၢ်ဂၤဒဲး, စံးဘျုးဘၣ်သုလၢသးဒီဖျၢၣ်လီၤ. ပသရၣ်ဒိၣ်ထၢလီၤ. ပသရၣ်ဒိၣ်ထၢလၢမုၢ်ကဘါထုကဖၣ် တၢ်လၢမူခိၣ်ဘီဖိမုၣ်သ့ၣ်တဖၣ်အဂီၢ်, လဲၤကိးမုၢ်နံၤလီၤ. လဲၤရှ့ၣ်ဒီးဖံဒါ, ယဆိကမိၣ်တၢ်လၢသရၣ်ဒိၣ်န့ၣ် နရှ့ၣ်ဖံဒါတသ့ဘၣ်ဟီ, ပဟဲဟိမလဲၣ်. ပသရၣ်ဒိၣ်ရှ့ၣ်ဖံဒါလီၤတံၢ်ဧဲ, အမၤသးဘိဒီးလဲၤအီၤလီၤ. ဆ့ၣ်ပျ့လီၤ. မုၢ်နၤလဲၣ်, မုၢ်နၤလဲၣ်. အိ မူခိၣ်အဘီမုၢ်အကဒု တလိၣ်မ့ၢ်ဘၣ်ဟးဃုယံာ်ယံာ်လဲၣ်. ဖဲနတုၤတၢ်လီၢ်နအိၣ်တၢ်လီၢ်န့ၣ် မူခိၣ်အဘီမုၢ်ကဒု အိၣ်စဲဃဲးမးလဲၣ်. ယကွၢ်က့ၤယလံၤမုၣ် အဝဲဖိမူမူပပၢ်လဲၤ, လဲၤစိာ်ဒီးတၢ်ဟ့ၣ် လဲၤစိာ်ဒီးတၢ်အီၣ်တၢ်အီ, အနံၤစၢ်စိၤမၤကဟးခီလီၤ. ယထံၣ်တၢ်အီၣ်လၢအဝဲဖိမူမူ လဲၤစိာ်ဝဲ, ယအီၣ်တဘျီဃီလီၤ. မ့ၢ်တခွါန့ၣ်လၢာ်ဝဲဒၣ်သးသးယၤယၤလီၤနီၤ. အဃိသတးဒီးပကသံၣ်သရၣ် ပကသံၣ်သရၣ်မုၣ် လံၤမုၣ်ဖိ ဟံၣ်ဖိဃီဖိစံးဘျုးဘၣ်က့ၤသုဒိၣ်မး. ဒ်န့ၣ်အသိး ဝၣ်ဘီတနီၤနီၤန့ၣ်န့ၣ် free လီၤ. Free န့ၣ်ကမ့ၢ် FREE လၢသနီၤ. Free ဒ် free လၢ free တၢ်မနုၤယတီတဘၣ်ဘၣ်. တၢ်လၢ free န့ၣ် ယသ့ၣ်ညါခီပညီလၢ န့ၢ်ဘၣ်ကလီတၢ်မး, ဝၣ်ဘီကလီစ့ၢ်ကီး န့ၢ်ကီးလီၤ. အဃိယတစံးဘျုးဘၣ်က့ၤသုလၢတက့ၢ်, ယိၣ်တသ့ဘၣ်. ဒ်န့ၣ်အသိး မိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤလၢ အဆီၣ်ထွဲပှၤ လၢတၢ်ထုကဖၣ်လၢ ဘဲတၢ်သ့ၣ်တဖၣ် စံးဘျုးဘၣ်က့ၤသုဒိၣ်မး, စူၢ်လၢအယူာ်ဃီၤသးကိးဃီဒဲး လၢတၢ်လီၢ်အဘူး လၢတၢ်လီၢ်အယံၤ, စံးဘျုးဘၣ်က့ၤသုလၢသး လၢသးဒီဖျၢၣ်စ့ၢ်ကီးန့ၣ်လီၤ. ခီမ့ၢ်စ့ၢ်ပကလဲၤကဒီးလီၤနီၤ, စံးဘျုးဆိဘၣ်က့ၤအပှၤစီဆှံ ကိးဒံကိးနီၢ်ဂၤဒဲး, တုၤလၢတၢ်ရဲၣ်တၢ်ကျဲၤဖးဒိၣ်တမံၤဝံၤဝဲတစု ဒီးပကစံးဘျုးမၤလၤကပီၤကစၢ်ယွၤ လၢစီၤသီကၠိမၤရစၣ်အကပၤဖဲန့ၣ်န့ၣ်, အါယၤပၢ်ယၤန့ၣ် အဝဲယမံမီၢ်ဆိ ဒီးပထံၣ်မှံဆိသကိးစၢ်ကွၢ် ပျီၣ်လဲၤကိၣ်လီၤ အသကိးလီၤနီၤ. အဝဲန့ၣ်တၢ်ဘျုးတၢ်ဖှိၣ်ဒိၣ်မး, ဒ်န့ၣ်အသိး ဆူညါမးပကစံးဘျုးကဒီးနီၤ, ပကစံးဘျုးဘၣ်စၢၤပှဲၤလီၤ, ခီဖျိလၢတဝံၤဒံးဘၣ်အဃိနီၤ, ဒီးပစံးဘျုးအရှဲမ့ၢ်လိၤဒီး ခီမ့ၢ်စ့ၢ် သုမ့ၢ်တဟဲလၢနီတဂၤဘျီမး ယဲယကကွၢ်ဆၢနီၤ, ဃီတအိၣ်နာ်က့ ဆှီၣ်ထွဲတဂ့ၤ, အခဲအံၤန့ၣ် ခံသီန့ၣ် ဟံၣ်ဖးဒိၣ်အိၣ်ဖျါထီၣ်ဝဲခံဖျၢၣ်လံ. တၢ်လီၢ်အပူၤအိၣ်ဖျါထီၣ်လံ. မ်ပလဲၤတသ့ဒံးဘၣ်, ပလဲၤထီၣ်တသ့ဒံးဘၣ်နီၤ. အဃိသတးဒီးအဝဲန့ၣ်န့ၣ် တၢ်ဘျုးတၢ်ဘျုးတၢ်ဘျုးဒိၣ်မးလီၤ. ဒ်န့ၣ်အသိး စံးဘျုးဘၣ်က့ၤတနံၤအံၤ ပသရၣ်ဒိၣ် လုၢ်ဒိၣ်ပှ့ၤဒိၣ်လၢအဟ့ၣ်ပဝဲ တၢ်မၤဖးဒိၣ် ဖဲန့ၣ်သ့ၣ်တဖၣ် လၢတၢ်ဆၢကတီၢ်တၢ်ခွဲးတၢ်ယာ်တနံၤအံၤအဃိလီၤ. စံးဘျုးဘၣ်က့ၤပဖိခွါလၢအပၢၤလီၢ်ဆ့ၣ်နီၤ ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး လၢအမၤသကိးတၢ်လၢတနံၤအံၤ, ဒီးအပှၤဂီၢ်မုၢ်ဖးဒိၣ် ယွၤအပှၤစီဆှံ လၢအမၤသကိးတၢ်လၢတနံၤအံၤ, သုကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအါဂီၢ်ဂီၢ်, မၤထီၣ်အီၣ်ထီၣ်, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, ကၢမှံကၢပှၢ်, မံသူၣ်မုာ်သး, မုၢ်လၢ်သးခုတၢ်လၢကစၢ်ယွၤအပူၤ ဆူဒၣ်ပသးန့ၣ် အဝဲယနာ်လၢကမ့ၢ် ပှၤစီဆှံကိးဒံကိးနီၢ်ဂၤဒဲးတဖၣ် ပတၢ်န့ၢ်သါတက့ၢ်. တနွံညါအံၤ ပချုးန့ၢ်ဘၣ် 2025 လါ 12 ဘ့ၣ်တဘ့ၣ် December အကတၢၢ်တနွံ မုၢ်လၢ်သးခုတၢ်လၢယွၤအပူၤအသိးန့ၣ် စံးဘျုးဆိယွၤလီၤ. 2026 လါ December အကတၢၢ်တနွံ ဒ်သိးအံၤဒၣ်လဲာ်န့ၣ် မဲာ်ပှဲၤလီၤနါပှဲၤစး မဲာ်သကိးမဲာ် လၢကစၢ်ယွၤအဂီၢ်ပူၤ ဒ်သိးအံၤစ့ၢ်ကီးဒၣ်လဲာ် လၢပှဲၤဒီးတၢ်ဂံၢ်တၢ်ဘါလၢနီၢ်ခိခိလၢနီၢ်သးသး ကမ့ၢ်အပှၤဂီၢ်မုၢ်ဖးဒိၣ် ပှၤစီဆှံတဖၣ် အတၢ်န့ၢ်သါတက့ၢ်န့ၣ် မ့ၢ်ပျ့ၤဂံၢ်စၢ် တၢ်စံးဘျုး ဒီးကတိၤဒိၣ်ဘၣ်က့ၤပှၤစီဆှံကိးဒံကိးနီၢ်ဂၤဒဲးလၢသးဒီဖျၢၣ်န့ၣ်လီၤ. ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ထွဲယခံ ပခံ တစိၤဒၣ်ပသး ဒီးပကအိၣ်ကဆိးလၢယွၤအဟံၣ် တစိၤဒၣ်ပသးန့ၣ် ကမ့ၢ်ပှၤစီဆှံခဲလၢာ်တဖၣ် ပတၢ်န့ၢ်သါတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. စံးဘျုးဘၣ်အပၢ်လၢတၢ်ကတိၤစံးဘျုးအဃိန့ၣ်လီၤ. ခဲအံၤလၢခံကတၢၢ်လီၤ. တၢ်ထုကဖၣ်ဆၢဂ့ၤဆၢဝါ တၢ်ထုကဖၣ်အလၢပှဲၤ ခီဖျိလၢပကိးသရၣ်လီၤ. ပကိးသရၣ်ကျိာ် ဒီးပကိးသရၣ်ကျိာ်ဘါထုကဖၣ်လၢပှဲၤမ့ၢ်ဝံၤဒီး